နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ပကလဲၤကွၢ်ကွၢ်တၢ်ကစီၣ်တခါအံၤ လၢအဝဲကွဲးဝဲဒၣ်ဘၣ်ဃးဒီးအမဲရကၤကီၢ်ခိၣ် Donald Trump အခိၣ်နူာ်ခိၣ်ပျံၤ ပှၤဖုပှၢ်ဝဲအံၤတကဘုးဘၣ်ပှၤတဂၤဧၢ, ဘၣ်ဃးဒီးတၢ်ဒုးတၢ်ယၤလၢ Iran အံၤန့ၣ် တကဘုးဘၣ်ကဲကလဲၣ်န့ၣ် ပကလဲၤကွၢ်သကိးတက့ၢ်. တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ News န အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် รัฐบาลทรัมป์แสบ อ้างสงครามอิหร่านสิ้นสุดแล้ว ลุยถล่มใหม่ ไม่ต้องขอสภาคองเกรส အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Donald Trump လၢအမ့ၢ်ဝဲဒၣ် အမဲရကၤကီၢ်ခိၣ်အံၤ ပှၤဖးဝဲအံၤ တဲဝဲဒၣ်တကဘုးဘၣ်, အတကဘုးဘၣ်ကဲကလဲၣ်န့ၣ် အတဲဝဲဒၣ်ခါခါအံၤန့ၣ် အမဲရကၤဒီး Iran အတၢ်ဒုးန့ၣ်ဝံၤလံ တဲဝဲဒၣ်, ဝံၤဘျီန့ၣ် အဝဲကစးထီၣ်က့ၤဒုးဝဲဒၣ်လၢအသီတဘျီ, စးထီၣ်ဒုးလၢအသီတဘျီန့ၣ် အခီပညီ အဝဲတလိၣ်ဃ့အခွဲးလၢ Congress ဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ လါထီၣ် 1 သီ 5 2026 ဖဲမုၢ်နၤခီ 8 နၣ်ရံၣ်အမံးနံး 30, ကဲ ယကဒုးသ့ၣ်နီၣ်လၢက့ၤ ဒီပုၢ်ဒီဝဲၢ်တစဲးဖိ, တၢ်လၢအမဲရကၤကီၢ်ခိၣ်န့ၣ် လၢအပူၤကွံာ်န့ၣ်ဒီး အဝဲဒၣ် ဒုးဝဲဒၣ်တၢ်ဒုးတဘျီညါအံၤန့ၣ်ဒီး ခီဖျိလၢအဝဲဒၣ် တဃ့ဝဲဒၣ် Congress အတၢ်ပျဲဘၣ်. ဘၣ်ဆၣ်သနာ်က့ လၢအပူၤကွံာ် 1973 န့ၣ် အမဲရကၤအလံာ်တၢ်သိၣ်တၢ်သီတခါ လၢအဟ့ၣ်ဝဲဒၣ်ကီၢ်ခိၣ်တၢ်စိတၢ်ကမီၤ လၢကမၤတၢ်ဒုးလၢအမ့ၢ်ဂ့ၢ်ဂီၢ်အူတၢ်ဒုးန့ၣ် န့ၢ်ဝဲဒၣ်အသီ 60, အဃိသတးဒီးန့ၣ် စးထီၣ်လၢအဝဲ လါ February 28 သီ ဒီးတုၤလၢလါမ့ၤ 1 သီန့ၣ် အခီပညီအတၢ်န့ၣ်ထီၣ်ဘးဝဲဒၣ်တနံၤညါအံၤ အသီ 60 မဲာ်လီၤ. နမ့ၢ်ဆဲးဒုးဒံးတၢ်ဆူမဲာ်ညါန့ၣ် နကဘၣ်ဃ့ခွဲးလၢ Congress လီၤ. အဃိသတးဒီးန့ၣ် တၢ်ကစီၣ်ခိၣ်တီတဲဝဲဒၣ်လၢအမဲရကၤကီၢ်ခိၣ်တဂၤအံၤအခိၣ်နူာ်လဲၣ်ဘၣ်. ကဲ ဒ်သိးလၢတလိၣ်ဃ့ Congress ဘၣ်န့ၣ် အမဲရကၤကီၢ်ခိၣ်တဲဝဲတၢ်ဒုးဝံၤလံ, တၢ်ဒုးဝံၤလံ. တုၤမ့ၢ်လၢတၢ်ဒုးဝံၤလံဘၣ်န့ၣ်ဒီး အိၣ်ဝဲဒၣ်လၢတၢ်သီ 60 အတကွီၢ်ပူၤန့ၣ်လီၤ. တၢ်ဒုးဝံၤလံကဲပက့ၤလီၤ. က့ၤတတးဖိဟဲက့ၤကဒါစးထီၣ်ကဒီးတၢ်ဒုးလၢအသီ, အခီပညီသူကဒီးဝဲဒၣ် 1973 အတၢ်သိၣ်တၢ်သီန့ၣ် န့ၢ်ကဒီးအသီ 60 တဲဝဲဒၣ်. ပှၤတပှၤဖးဝဲအခိၣ်နူာ်တကဘုးနီတစဲးဘၣ်တဲဝဲ. ပှၤ တၢ်တခါအံၤ ပှၤယဆိကမိၣ် Iran န့ၣ်ကဲဝဲဒၣ်အခိၣ်နူာ်လီၤတိၢ်ယံၤနၤ, အတိၢ်ဝဲဒၣ်ဒီးအဝဲဒၣ် Donald Trump အတၢ်တကွဲးအံၤန့ၣ်, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢဖဲလါထီၣ် 1 သီ 5 2026 ထံဂုၤကီၢ်ဂၤတၢ်ကစီၣ်ပာ်ဖျါထီၣ်ဝဲဒၣ် ကကအံၤ တဲဝဲဒၣ်လၢ ประธานาธิบดีโดนัลด์ทรัมป์แห่งสหรัฐอเมริกาอ้างว่าสงครามในอิหร่านสิ้นสุดลงแล้ว တဲဝဲဒၣ် နမ့ၢ်စ့ၢ်ကီး ပထံၣ်လၢတၢ်ကစီၣ်န့ၣ် ကွဲးလီၤဝဲဒၣ်ဂီၢ်မုၢ်ဂီၢ်ပၤလီၤ. တဲဝဲဒၣ်လၢအမဲရကၤကီၢ်ခိၣ်န့ၣ် တဲဝဲ Iran န့ၣ် တၢ်ဒုးဝံၤလံ, ဒီးဒ်သိးဒီးဖဲမုၢ်ဂီၤန့ၣ် ယတဲတပျးဘၣ်ဂုာ် တံၤဖိသကိးဖိသ့ၣ်တဖၣ်တနီၤ လၢအကဘီထံဖးဒိၣ် Gerald R Ford န့ၣ်က့ၤလံ, ဒီးမၤတၢ်ဒ်သိးဒီးတၢ်ဒုးဝံၤလံစ့ၢ်ကီး, เนื่องจากการหยุดยิงที่เริ่มขึ้น เริ่มต้นในต้นเดือนเมษา ซึ่งหมายความว่าประธานาธิบดีไม่จำเป็นต้องขออนุมัติจากสภาคองเกรสสำหรับการดำเนินการทางทหาร အဃိသတးဒီးန့ၣ် အမဲရကၤကီၢ်ခိၣ်န့ၣ်ဒီး တဲဝဲဒၣ်လၢတၢ်ဒုးဝံၤလံ, ဘၣ်မနုၤအဃိသတးလဲၣ် တၢ်ဒုးန့ၣ် နီၢ်ကီၢ်န့ၣ် ပတုာ်ကွံာ်လၢ လါအ့ဖြ့ၣ် 8 သီလံ. အဃိသတးဒီးန့ၣ် တဲဝဲဒၣ်လၢ တၢ်မ့ၢ်စးထီၣ်ဘၣ်ဖုးအသးလၢအသီတမံၤမံၤကဒီးလၢတၢ်ဒုးတၢ်ယၤန့ၣ် အမဲရကၤကီၢ်ခိၣ်တလိၣ်ဃ့ Congress ဒီးဘၣ်, ခီပညီန့ၣ် အိၣ်ဒံးဒီးတၢ်စိတၢ်ကမီၤအသီ 60 လၢအသီတဝီကဒီးန့ၣ်လီၤ. เจ้าหน้าที่ระดับสูงของรัฐบาลทรัมป์ เปิดเผยกับสำนักข่าวรอยเตอร์ เมื่อวันพฤหัสที่ผ่านมาว่า การปะทะกับอิหร่านที่เริ่มต้นในเดือนกุมภาได้ยุติลงแล้ว ထံၣ်န့ၣ် လၢအမဲရကၤ ပှၤဘၣ်မူဘၣ်ဒါလၢပတီၢ်ထီသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်ဒီး Reuters တၢ်ကစီၣ် လီၤဖဲမုၢ်လွံၢ်နံၤဖဲမဟါတနံၤန့ၣ်ဒီး အဝဲတဲဝဲဒၣ်လၢတၢ်ဒုးလၢ Iran လၢအမဲရကၤဒီး Iran စးထီၣ်ဝဲဒၣ်ဖဲလါ February န့ၣ် ခါခါအံၤန့ၣ်န့ၣ် တၢ်ဒုးပတုာ်ကွံာ်အသးလံ တဲဝဲဒၣ် ทั้งสองฝ่ายตกลงหยุดยิงเป็นเวลา 2 สัปดาห์ เมื่อวันที่ 7 เมษา ခံခီခံကပၤလၢာ်န့ၣ်ဒီး ပတုာ်ကွံာ်ဝဲဒၣ်တၢ်ခးလိာ်သးခံနွံ ဒီးဝံၤဝဲဒၣ်ဖဲလါအ့ဖြ့ၣ်ထီၣ် 7 သီ ซึ่งขยายเวลาออกไป ไม่มีการปะทะกันระหว่างกองทัพสหรัฐและอิหร่าน นับตั้งแต่วันที่ 7 เมษา ဒီးတၢ်ပတုာ်တၢ်ခးန့ၣ်မ့ၢ် ပှဲၤထီၣ်ဖဲလါထီၣ် 7 သီလံ ဘၣ်ဆၣ်သနာ်က့ 8 သီ 9 သီတုၤဝဲဒၣ်လၢလါအ့ဖြ့ၣ်လၢာ်န့ၣ် တၢ်ဒုးတကဲထီၣ်အသးနီတသီလၢၤဘၣ်. ဝံၤဘျီန့ၣ် တဲဝဲဒၣ်လၢ ด้วยเหตุผลดังกล่าว รัฐบาลจึงยังไม่ปฏิบัติตามข้อกำหนดที่กำหนดไว้ในมติอำนาจสงครามปี 1973 ซึ่งเป็นกฎหมายที่ระบุว่าประธานาธิบดีจะต้องขออนุมัติอย่างเป็นทางการจากสภา สำหรับการปฏิบัติทางทหารที่ยืดเยื้อเกิน 60 วัน အဃိသတးဒီးန့ၣ် တဲဝဲဒၣ် ခဲခါအံၤန့ၣ်ဒီး รัฐบาลจึงยังไม่ปฏิบัติตามข้อกำหนด အဃိသတးဒီးန့ၣ် ခဲခါအံၤန့ၣ် တဲဝဲဒၣ်အမဲရကၤ အကီၢ်ခိၣ်တၢ်စိတၢ်ကမီၤန့ၣ် ကဟဲက့ၤသူကဒီးဝဲဒၣ်ဖဲ 1973 အတၢ်စိတၢ်ကမီၤတဘျီကဒီးန့ၣ် တသူဝဲဒၣ်ဒံးဘၣ် ခဲခါအံၤန့ၣ် အနီၢ်ကီၢ်န့ၣ်ဒုး တၢ်စိတၢ်ကမီၤအိၣ်လံမး လၢအမဲရကၤကီၢ်ခိၣ်န့ၣ်ဒီး ကသူဝဲဒၣ်တၢ်သိၣ်တၢ်သီတခါအံၤန့ၣ် အဃိသတးဒီးန့ၣ် မ့မ့ၢ်လၢတၢ်ဒုးမ့ၢ်အါန့ၢ်အသီ 60 န့ၣ်ဒုး တဲဝဲဒၣ် အဝဲကဘၣ်ဃ့ဝဲဒၣ်လၢ Congress မး အဃိသတးဒီးန့ၣ် အိၣ်က့ၤတခါက့ၤလီၤ ဖုပှၢ်ကၠံန့ၣ် ကစးထီၣ်သူကဒီးဝဲ 1973 ဆံးယံာ်လဲၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲ ตามมติที่ประชุม ทรัมป์มีเวลาจนถึงวันศุกร์ ซึ่งเป็นวันที่ 60 ของสงคราม တၢ်ကစီၣ်န့ၣ် တဲဝဲဒၣ်ကကါအံၤ အဝဲဒၣ်အသီ 60 န့ၣ် ကထီၣ်ဘးဝဲဒၣ်ဖဲတနံၤညါအံၤ လၢအမဲရကၤနီၣ်ထိၣ်ဒုးကဘၣ်ဝဲဒၣ်တနၤညါအံၤန့ၣ် ဖဲဖးဖီမုၢ်တနၤညါအံၤန့ၣ် ကထီၣ်ဘးဝဲဒၣ်အသီ 60 လၢတၢ်ဒုးတဘျီညါအံၤန့ၣ် ဝံၤဘျီန့ၣ် တဲဝဲဒၣ် ในการขออนุมัติจากสภาคองเกรสสำหรับสงครามกับอิหร่าน มิฉะนั้นจะต้องยุติการสู้รบ တၢ်သိၣ်တၢ်သီန့ၣ်ဒုး ကွဲးပနီၣ်ဃာ်ဝဲဒၣ်လၢ မ့ၢ်တပတုာ်တၢ်ဒုးဘၣ်န့ၣ် အဝဲကဘၣ်ဃ့ထီၣ်ဝဲဒၣ်လၢ Congress အတၢ်ပျဲန့ၣ်လီၤ. ဘၣ်ဆၣ်နာ်က့ဒီးခဲခါအံၤ အမဲရကၤကီၢ်ခိၣ်ပတုာ်ဝံၤတၢ်ဒုးလံ, ပတုာ်ဝံၤတၢ်ဒုးလံ. 1973 န့ၣ် ဒုးယဆိကမိၣ်သးတပှၤဖးကသူဝဲဒၣ်ဒ်သိးလၢတၢ်ကစီၣ်ခိၣ်တီကွဲးဃာ်ဝဲဒၣ်တီတီလီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါ တဲ พรรคเดโมแครตได้ผลักดันให้ทรัมป์ขออนุมัติอย่างเป็นทางการสำหรับสงครามกับอิหร่าน ระยะเวลา 60 วันนั้น ถูกมองว่าเป็นจุดเปลี่ยนสำหรับสมาชิกสภาผู้แทนราษฎร พรรครีพับลิกันจำนวนมากที่สนับสนุนการดำเนินการชั่วคราวต่อเตหะราน မ့မ့ၢ်လၢ Democrat ခီန့ၣ်ဒုး အဝဲ ဘၣ်တၢ်ဟ့ၣ်ဝဲဒၣ်လၢ Trump န့ၣ် ကဘၣ်ဃ့ထီၣ်ဝဲဒၣ် တၢ်ပျဲလၢ Congress တဲဝဲဒၣ်ကန့ၣ် ဘၣ်ဆၣ်နာ်က့ဒီး တဲဝဲဒၣ်ခီဖျိလၢတၢ်ဒုးအသီ 60 တခါအံၤန့ၣ်ဒီး ကဲထီၣ်က့ၤဝဲဒၣ် တၢ်ဆီတလဲတခါလၢဘျီၣ်အပူၤ ဘၣ်မနုၤအဃိသတးလဲၣ် တဲဝဲဒၣ်လၢ Republican န့ၣ် လၢတပာ်ဃီဒီး အမဲရကၤကီၢ်ခိၣ် Donald Trump န့ၣ် အဝဲထံၣ်ဃုာ်ဝဲဒၣ် လၢကသူတၢ်စိတၢ်ကမီၤအသီ 60, 1973 အတၢ်သိၣ်တၢ်သီန့ၣ် လၢကဒုးဝဲဒၣ်တၢ်ဒီး Iran န့ၣ်လီၤ. ဝံၤလီၤန့ၣ် ကွဲးက့ၤဝဲဒၣ်လၢကတၢၢ်ကဲ แต่ยืนกรานที่จะขอความเห็นจากรัฐสภาสำหรับการดำเนินการที่ยาวนานกว่านั้น အဃိသတးဒီးန့ၣ် Republican န့ၣ်ဒီး အဝဲဒၣ်ထံၣ်ဃုာ်ဝဲဒၣ်စ့ၢ်ကီး တဲဝဲဒၣ်တၢ်ဒုးမ့ၢ်ယံာ်နီၢ်အသီ 60 န့ၣ်ဒီး ပကဘၣ်ဃ့ဝဲဒၣ်တၢ်ခွဲးတၢ်ယာ်လၢ Congress အတၢ်ပျဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ခဲခါအံၤ ဒ်သိးဒီးတၢ်သိၣ်တၢ်သီဟ့ၣ်ဃာ်ဝဲဒၣ်သီ 60 အသိးန့ၣ် ကထီၣ်ဘးတကၠိၢ်ဖိကထီၣ်ဘးလီၤလၢအမဲရကၤ အဝဲဒၣ်အနီၣ်ထိၣ်န့ၣ် အဃိသတးဒီးန့ၣ်ဒီး မ့ၢ်စးထီၣ်ကဒီးဝဲဒၣ်လၢအသီတဘျီန့ၣ် ဒ်သိးဒီးတၢ်ကစီၣ်ခိၣ်တီကွဲးဝဲဒၣ်န့ၣ်ဒီး အဝဲကသူဒီးဝဲဒၣ် 1973 န့ၣ်လီၤ. အဝဲအံၤမ့ၢ်ဝဲဒၣ် Donald Trump အခိၣ်နူာ်ခိၣ်ပျံၤလၢ တကဘုးဘၣ်တခါနီၤ ဘၣ်ဆၣ်နာ်က့ဒီး ဘၣ်ခိးကွၢ်ဒ်မ့ၢ်အဝဲကသူဝဲဒၣ် တၢ်တခါအံၤတဲတဘၣ်ဘၣ်နီၤ ဖဲမုၢ်ဂီၤသုနီၤဘၣ်မ့ၢ်ယၤ မတၤဒ်လဲၣ် Dark Eagle ဘၣ် အကျိချံတခါန့ၣ် ကတီၤဃာ်ဝဲဒၣ် ကၠီၤက့ဒ့ကလးလီၤ ကဟၢအဝဲ Iran နပှၤဖးဝဲန့ၣ် အတၢ်ကူၣ်တကဘုးဘၣ် မ့ၢ်ဘၣ်ဂၤဘျီဒုး ကယါဝဲဒၣ်ကသူတၢ်တခါအံၤလီၤ Dark Eagle တီတီလီၤ. အဃိန့ၣ်ဒီး ဘၣ်ခိးကွၢ် ဖုပှၢ်ဝဲန့ၣ် ပတဲတသ့ဘၣ် ပှၤဝဲန့ၣ် ပှၤ ယဆိကမိၣ်သးပှၤပဒိၣ်လၢအမၤသကိးတၢ်ဒီးနာ်က့ လူၤအခံတပီၢ်ချုးတပီၢ်ချုးဘၣ် တၢ်ဆီတလဲအိၣ်ထီၣ်ထီဘိလီၤ ပှၤဝဲအံၤန့ၣ် မ့ၢ်တဲမၤတမၤလီၤ မ့ၢ်တဲအိၣ်ဘှံးတအိၣ်ဘှံးလီၤ. အဃိသတးဒီးန့ၣ်ဒီး ပှၤအါဒံအါဂၤဒွးဝဲဒၣ် အဝဲကယါဝဲဒၣ် Iran တုၤလၢ ဖ့ကၠူၣ်ဖ့ရ့ဧါ အတၢ်န့ၣ်အိၣ်ဒီးအကွဲးအံၤ မၤဝဲဒၣ်ဘျီန့ၣ်အိၣ်ပတုာ်ခိးကနၣ်တၢ် မၤဝဲဒၣ်ဂ့ၤအိၣ်ပတုာ်ခိးကနၣ်တၢ် အဃိသတးတၢ်အံၤအိၣ်ခိးကနၣ်တၢ်တတီၤလံ တဘျုးသီလံ. အဃိန့ၣ်ဒီး ပကဘၣ်အိၣ်ခိးကွၢ် အတၢ်ဟူးတၢ်ဂဲၤဆူမဲာ်ညါတဘျီကဒီး မ့ၢ်ကကူၣ်ထီၣ်ဖးလီၤဝဲဒၣ် ကကလဲၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် နဲန အတၢ်ကစီၣ်လၢကွဲးဖျါထီၣ်ဘၣ်ဃးဒီး အမဲရကၤကီၢ်ခိၣ် အခိၣ်နူာ်ခိၣ်ပျံၤ လၢအိၣ်ဒီး အတၢ်ဘျံးဝ့ဘျံးပှီၤဝဲဒၣ်သ့ လၢသူဝဲဒၣ် တၢ်စိတၢ်ကမီၤလၢအိၣ်တအီၣ် ဒ်သိးဒီးတကမၣ်အဝဲဒၣ် Congress အတၢ်ဘျၢဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.